ဟဲထိၣ်ယၤ တဲတဘၣ်, ယအဲၣ်ဒိးသံကွၢ်တၢ်တမံၤ, ယကွၢ်ဒၣ်ယမါတဂၤ, ယမါတဂၤအံၤန့ၣ် အသးပှၢ်ထီၣ်ပှၢ်ထီၣ်, အခီၣ်ဒီးတကျၢၤတနိၤ, ယကွၢ်ကွၢ်ဒီး တၢ်တဂၤအံၤ တယံာ်တမီၢ်ဒ်မ့ၢ်ကသိးလီၤဧါ, ယဆိကမိၣ်ဒ်န့ၣ်, အဝဲဘၣ်ဆၣ်ကွၢ်ယၤ ဆိကမိၣ်ဒ်န့ၣ်, ကွၢ်ယၤဒီးတဲ, တၢ်ဖိအံၤန့ၣ် ကသိးလၢယမဲာ်ညါလီၤ. အဝဲမၤဝဲဒ်န့ၣ်, နမ့ၢ်သိးခဲပာ်တ့ၢ်န့ၣ် ကွံတဂ့ၤတဲဒၣ်, တဲယၤဒ်န့ၣ် နကမၤန့ၢ်ဆါအစ့ၢ်ကီး ယဆါတန့ၢ်ဘၣ်. အဝဲနာ်က့ဆိကမိၣ်လၢယကသိးလၢအမဲာ်ညါ, ယနာ်ယဆိကမိၣ် အတၢ်တဂၤခီၣ်တဂ့ၤကသိး, ဘၣ်ဆၣ် ဒ်ယသးပူၤအိၣ်ထီၣ်တမံၤဘၣ် လီၤလီၤဆီဆီတၢ်န့ၣ်, ပဘၣ်တဲဒ်လီၤမဲာ်ဆှးကဆီ, ယဆိကမိၣ် ယလဲၤသံကွၢ်ဘၣ်, ဟ့ၣ်နၤဒီးယၤခဲအံၤန့ၣ်, ကစၢ်ယွၤပာ်ဖှိၣ်ဝဲဘၣ်နီၤ, ပအဲၣ်ဒိး ပအိၣ်ဃုာ်ဘၣ်ပဝဲဒၣ် အနံၣ် 50 ဃၣ်ဃၣ်, နှစ်ပေါင်း 50 ပအိၣ်ဃုာ်ဘၣ်ဒ်သိးသိး မ့ၢ်ဒၣ်ယွၤအဘျုးလီၤ. ဘၣ်ဆၣ်ခဲအံၤတယံာ်တမီၢ်ဒီး နၤယၤတဲတဘၣ်, မ့ၢ်နကဲကဲလီၤမုၣ်ကမဲ ယကကဲလီၤခွါကမဲ တယံာ်လၢၤဘၣ်မး, ဆူမဲာ်ညါ ပတဲတဘၣ်ဘၣ်. အဝဲန့ၣ်ဒ် ခဲကတဃၣ်န့ၣ်ဝဲ, ပတဲလိာ်ကွဲ ခဲကတဃၣ်န့ၣ်ဝဲ, နၤဒီးယၤပမ့ၢ်က့ၤထံၣ်လိာ်သး နစိတ်ကူး နကဟံးန့ၢ်ယၤဒံးဧါ, ယသံကွၢ်, အဝဲတဲတဘၣ်, မ့ၢ်ယကွၢ် ကတဲဝဲအါနၤယၤတဲဘၣ်, တၢ်တုၤနအိၣ်ဃုာ်လီၤနသး အနံၣ် 50 ဝံၤ နသ့ၣ်ညါလီၤနသး နဂ့ၢ်နကျိၤခဲလၢာ်အံၤစ့ၢ်, ခဲကတဃၣ်န့ၣ် မ့ၢ်နကဟံးန့ၢ်ယၤဒံးဧါ, အဝဲကွၢ် အါနၤဘၣ်နၤ, ယတဲတဲဆ့ဆ့သးကွၢ်, နမ့ၢ်တသးလီၤလဲၣ်အတၢ်တအိၣ်ဘၣ်, ဘၣ်ဆၣ် ပမ့ၢ်ထံၣ်လီၤပသးခဲကတဃၣ် နဟံးန့ၢ်ယၤတဂ့ၤ, အဝဲကွၢ်အါနၤပသ့ၣ်ယၤတဲဘၣ် တနံၤအီၤတတဲ, ဘၣ်ဒီးတနံၤယသံကွၢ်, နဆိကမိၣ်တဝံၤဒံးဧါ, ခဲကတဃၣ်န့ၣ်ဝဲ နမ့ၢ်ထံၣ်ယၤ နကဟံးန့ၢ်ယၤဒံးဧါ, မၤလီၤတနံၤယသံကွၢ်သၢသီလွံၢ်သီ အဝဲတဲ တဟံးလၢၤအိၣ်လဲၣ်, ဘၣ်ဃိသတးလဲၣ်, ယကလဲၤဒၣ်ဆူမူခိၣ်, ယကလဲၤဒၣ်လၢကောင်းကင်နိုင်ငံလီၤ, ယကလဲၤလၢတၢ်မူထူယံၤလီၤ, ယတကွၢ်နၤလၢၤဘၣ်, အီ ဟီၣ်ခိၣ်ချၢနီၤ, လၢခံတနံၤဒီး အဝဲအသးဆီတလဲဒီး ယတလဲၤကောင်းကင်နိုင်ငံလၢၤဘၣ်, ယကဟံးန့ၢ်ယၤဒီးနၤလီၤ. ယနၢ်ဟူယသးအုးမနုၤညါ, တမံၤဂ့ၤတမံၤဂ့ၤ ပဝဲပခရံာ်ဖိန့ၣ် အိၣ်ဝဲဒၣ် everlasting life, မ့ၢ်ဝဲဒၣ်တၢ်အိၣ်မူလၢအထူအယိာ်, တၢ်တခါအံၤတမ့ၢ်ဝဲဒၣ် fantasy ဘၣ်, တမ့ၢ်ဝဲဒၣ်စိတ်ကူးယဉ်ဘၣ်, မ့ၢ်တၢ်အနီၢ်ကီၢ်လီၤ. ပထံၣ်ဘၣ်လၢ ကစၢ်ယွၤ အဝဲအဲၣ်ဒိးလၢပသ့ၣ်ညါအါထီၣ်, ဒီးပတူၢ်လိာ်စ့ၢ်ကီး, ဒီးပနာ်စ့ၢ်ကီး တၢ်အိၣ်မူအထူအယိာ်, ခဲအံၤပှၤသံပှၤဟါမၢ်လီၤ. ပှၤကလုာ်အဂၤ, ပှၤတၢ်ဘူၣ်တၢ်ဘါအဂၤ, ပှၤအံးတဃၣ်ဖိသ့ၣ်တဖၣ်, အဝဲသ့ၣ်အိၣ်မူ, ဘၣ်ဆၣ်လၢအဝဲသ့ၣ်အဂီၢ်န့ၣ် တၢ်မူအထူအယိာ်အိၣ်ဖဲလဲၣ်. တၢ်မူထူယိာ်, အဘူးကတၢၢ်ပမ့ၢ်ကွၢ်ပှၤလၢအဘါသီခါသ့ၣ်တဖၣ်န့ၣ် အဝဲသ့ၣ် အတၢ်စူၢ်တၢ်နာ် ခဲကတဃၣ်, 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 တဃၣ်ဘၣ်အါမးလီၤ. ပတုၤလၢအဝဲသ့ၣ်အကစၢ်ယွၤဘၣ်ဆၣ် ဘၣ်အိၣ်ဝဲအိၣ်မူဝဲအဃၣ်တဖၣ်အဃၣ်, ဒီးအဃၣ်လၢအကယၤကယၤသ့ၣ်တဖၣ်, ဘၣ်ဆၣ်မ့မ့ၢ်ပပှၤခရံာ်ဖိဒ်တမ့ၢ်ဒ်န့ၣ်ဘၣ်, တမ့ၢ်အိၣ်မူကဒီးတဘျီဘၣ်တဘျီဘၣ်, မ့ၢ်ဝဲဒၣ် ကလဲၤဆူကစၢ်ယွၤအဂီၢ်ထံးတကိးဒီးတၢ်အိၣ်မူအထူအယိာ် လၢသံဝဲတသ့ဘၣ်, လၢသံဝဲတသ့ဘၣ်. ခဲအံၤပအိၣ်လၢဟီၣ်ခိၣ်ချၢဒီး ပထံၣ်တၢ်သံတၢ်ပှၢ်သ့ၣ်တဖၣ် ပသူၣ်ကနီၤသးကနီၤလီၤ, လီၤပျံၤလီၤဖုးလီၤ. ဘၣ်ဆၣ်တၢ်တရၢန့ၣ် ပတကွၢ်ဆၢၣ်မဲာ်ဘၣ်လၢၤဘၣ်. တကးဒံးဘၣ် ပဆိကမိၣ် တၢ်အိၣ်မူဖးထီန့ၣ် ကမ့ၢ်ဝဲတၢ်ကၢၣ်လီၤ. ပကဘၣ်အိၣ်မူဝဲဖးထီယဲ တၢ်အိၣ်မူအထူအယိာ်တခါ အယိာ်ကွံာ်ကအိၣ်ဘၣ်, ပဆိကမိၣ် ဘၣ်ဆၣ် အနံၤသီသ့ၣ်တဖၣ် တဒ်သိးလၢဟီၣ်ခိၣ်ချၢအနံၤအသီဘၣ်. လၢတၢ်န့ၣ်အဃိသတးဒီး တၢ်အိၣ်မူလၢကစၢ်ယွၤအတၢ်ဘၣ်သးအကတၢၢ်တခါန့ၣ် မ့ၢ်ဝဲဒၣ်တၢ်အိၣ်မူအထူအယိာ်လီၤ. တၢ်ဝဲန့ၣ်ဒ်တမ့ၢ်လၢပကန့ၢ်ဘၣ်ခဲအံၤဘၣ်. ဘၣ်ဆၣ်ဖဲပအိၣ်မူပကအိၣ်ဒီးတၢ်စူၢ်တၢ်နာ်အလၢအပှဲၤ ထဲန့ၣ်မးဒီး ပကန့ၢ်ဘၣ်ဝဲဒၣ်တၢ်မူအထူအယိာ်, ပကနာ်လၢကစၢ်ခရံာ်န့ၣ် အဝဲတူၢ်သံအသးလၢပဝဲပဂီၢ်ဒီး ပဝဲပမၤန့ၢ်ဘၣ်ဝဲတၢ်မူအထူအယိာ်လီၤ. မ့တမ့ၢ်လၢကစၢ်ခရံာ်ဒိးသံအသးန့ၣ် နၤမ့ၢ်ဂ့ၤ ယၤမ့ၢ်ဂ့ၤ ပတမၤန့ၢ်ဘၣ်တၢ်အိၣ်မူအထူအယိာ်ဘၣ်. လၢတၢ်န့ၣ်အဃိသတးဒီး တၢ်အိၣ်မူအထူအယိာ်စ့ၢ်ကီး မ့ၢ်ဝဲဒၣ်ကစၢ်ယွၤတၢ်ဘၣ်အသး. တၢ်ဘျုးလီၤ. တဂီၤညါအံၤ ပဒိကနၣ်ဘၣ်တၢ်မၤလိတစဲးဖိ လၢတၢ်န့ၣ်အဃိသတးဒီး ပှၤလၢအအဲၣ်ဒိးဟ့ၣ် comment မ့ၢ်ဂ့ၤ, တၢ်သံကွၢ်တဆံးတက့ၢ်မ့ၢ်ဂ့ၤ, တၢ်ဆၢကတီၢ်အိၣ်ဒံးတစဲးအဃိသတးဒီး သံကွၢ်သ့လီၤ. မ့ၢ်တအိၣ်ဘၣ်ဒီးတၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒုကိးဂၤဒဲးလီၤ. ပှၤပၢၤလီၢ်ဆ့ၣ်နီၤဒ် အဝဲသံကွၢ်အံၤ နတၢ်တဝံၤဒံး အံၤဘၣ်တဲဝံၤလံ. တၢ်ဘျုးလီၤ.